စံးဘျုးကစၢ်ယွၤ မ်စိၤခီပှၤတနွံ နွံတနွံ ဒီးပတြၢၤန့ၢ်ကဒီးလုၢ်ပှၤတၢ်ဘါ, ယကွၢ်လၢတၢ်ရဲၣ်လီၤဒီးပှၤဆှၢတၢ်ဘါန့ၣ်ယၤ, ယဆိကမိၣ်လၢကသံကသံ ပကကနၣ်သုဘံဆူတၢ်ဘါ ဘၣ်ဆၣ်သနာ်က့ဒီးဒ်လဲၣ်ဂ့ၤဂ့ၤ တၢ်ဘျုးလီၤ. န့ၢ်ဘၣ်တၢ်ဆၢကတီၢ် ဒီးပတၢ် ယဟ့ၣ်ဂံၢ်ဘါယၤ ယဟ့ၣ်ဂံၢ်ဘါနၤ မ်ပမူသကိးဒီး ပမၤသကိးဒံးဒီး ယနာ်လၢမ့ၢ်တၢ်ဆိၣ်ဂ့ၤ ဒီးမ့ၢ်တၢ်ဂံၢ်တၢ်ဘါလၢပတၢ်အိၣ်ဖှိၣ် တမ့ၢ်တမ့ၢ်စ့ၢ်ကီးန့ၣ်လီၤ. တဟါအံၤ ယဃုထၢလံာ်စီဆှံ ယရိမုၣ်ကတဘျီ မၤယွၤတၢ်လၢတၢ်သးခုဒ်န့ၣ်လီၤ. မၤယွၤတၢ်တၢ်သးခု ထါသးဝံၣ် ခရံာ်ဧၢ နတၢ်အဲၣ်ယၤ လံာ်သးဝံၣ်တယုၢ်အံၤ ဘၣ်သ့ၣ်သ့ၣ်ယကတဲတဘျီဘျီလံမး, မ့ၢ်ယပၢ်တၢ်သးဝံၣ်လၢအဲၣ်ဝဲဒိၣ်ကတၢၢ်တယုၢ်, ဘၣ်မနုၤလဲၣ် ယသ့ၣ်ညါလၢယဖိသၣ်ခါဒီး တုၤလၢယသ့ၣ်ညါလၢသးကၠီကဒီး, ယပလဲၤတဲလဲၤဒိးတုၤခိၣ်ပှဲၤန့ၣ်, ယသ့ၣ်ညါလၢသူဝဲအါကတၢၢ်, ဒီးလၢခံန့ၣ် ပာ်သူၣ်ပာ်သးလၢယကွၢ်အဖျၢၣ်န့ၣ် ပမၤသကိးကစၢ်ယွၤတၢ်ဖံးတၢ်မၤ, မ်ဖဲအခိၣ်တီန့ၣ် ပှၤလၢဆၢဒိၣ်န့ၣ်လၢကစၢ်အပူၤ, မ်ဖဲလံာ်သးဝံၣ်အခိၣ်တီ, မ့မ့ၢ်လၢတၢ်သးဝံၣ်အဂ့ၢ်အခိၣ်တီဖဲန့ၣ်ခရံာ်တၢ်အဲၣ်, ဒီးယထံၣ်လၢအဖျၢၣ်ရၢန့ၣ် လၢပှဲၤဒိၣ်မး, လၢပမၤကစၢ်တၢ်ဖံးတၢ်မၤ, ဒီးပလိၣ်ဘၣ်ကစၢ်တၢ်မၤစၢၤ လီၤဆီဆီဒၣ် 4 ဆၢ 1 ဆၢန့ၣ်တဲဝဲဒၣ်, ယတၢ်ခဲလၢာ်ခဲဆ့နဟ့ၣ်လီၤယၤ, ယမုာ်ယဖှီၣ်မ့ၢ်ယမံၤနတၢ်, ယမ့ၢ်ထံၣ်ဘၣ်နမဲာ်သးလၢနပှ့ၤက့ၤ နကကဲလီၤတံၢ်လီၤဆဲးနတၢ်သပှၢ်, မ်အဝံန့ၣ် မ့ၢ်ပတဂၤတဂၤတၢ်ဂံၢ်တၢ်ဘါလၢပကသးခုဘၣ်လၢ တၢ်မၤသကိးလၢကစၢ်တၢ်ဖံးတၢ်မၤအပူၤန့ၣ်လီၤ. တဟါအံၤ မၤယွၤတၢ်ဒီးတၢ်သးခု, မၤယွၤတၢ်ဒီးတၢ်သးခုစံးတၢ်န့ၣ် တမ့ၢ်တၢ်သးခုမုၢ်ဆ့ၣ်မုၢ်ဂီၤ လၢပအဲၣ်လီၤကွံလိာ်သး ပအိၣ်မုာ်အိၣ်ခုၣ်အဃိ, တမ့ၢ်ဘၣ် ပဘၣ်ဘျုးဘၣ်ဆိၣ်ဂ့ၤလၢ ပနီၢ်ခိတၢ်လၢတၢ်ပှဲၤအဃိတၢ်သးခု မ့ၢ်ဒ်မ့ၢ်ဘၣ်ဆၣ်သနာ်က့န့ၣ် မ့ၢ်တၢ်သးခုလၢကစၢ်ယွၤအဃိဒီးန့ၣ် လီၤဆီ ကလီၤဆီဝဲဖးဒိၣ်ဒိၣ်လၢပဂီၢ်, တၢ်သးခုတခါအံၤန့ၣ် ဟဲဖဲလဲၣ်, ဟဲလၢကစၢ်ယွၤ, ဒီးတၢ်သးခုခါအံၤန့ၣ် မၤသးခုပှၤသ့ဒီး ခီပညီန့ၣ် ယမုာ်ယဖှီၣ်မ့ၢ်ဂ့ၤ ယမံၤနတၢ်ကဒီးန့ၣ် ပတူၢ်န့ၢ်ပခီၣ်ကဲ, ပသးခုသ့, တၢ်သးခုအလိၤန့ၣ် ဟဲလိာ်ဒီးဖးဒီးလၢပသးခုပူၤ န့ၢ်ဝဲသ့ဝဲ ဖဲပလဲၤခီဖျိဘၣ်အခီဂ့ၤ အညီဂ့ၤ အမုာ်ဂ့ၤ အဖှီၣ်ဂ့ၤ, အဃိဒီးန့ၣ် လံာ်စီဆှံန့ၣ် မ့ၢ်လံာ်စီဆှံတဆၢလၢမၤသဆၣ်ဒီးပခံ လၢပကအိၣ်မူထွဲမၤထွဲ ဒ်သိး တၢ်လၢတၢ်ပှဲၤကအိၣ်ဝဲဒၣ်အဂီၢ်န့ၣ်လီၤ. ကစၢ်ယွၤဟ့ၣ်ပှၤတၢ်ဘျုးတၢ်ဆိၣ်ဂ့ၤန့ၣ် အါဒိၣ်မး, ပှၤလၢတဘျီဘျီန့ၣ် ယဆိကမိၣ်ဒီး ယဂံၢ်လီၤတၢ်ဆိၣ်ဂ့ၤန့ၣ် ဂံၢ်ဒီးဂံၢ် ဂံၢ်ဒီးဂံၢ် မ့ၢ်ခီပညီဘၣ်ထွဲလၢဟံၣ်ဖိဃီဖိ ပဖိပလံၤ, ဘၣ်ထွဲလၢတၢ်အိၣ်ဖှိၣ် ဘၣ်ထွဲလၢတၢ်မၤတၢ်သးခုတၢ်မဲာ် ဘၣ်ထွဲဒီးတံၤသကိး ရ့လိာ်မုာ်လိာ် တၢ်ခဲလၢာ်ခဲဆ့န့ၣ် ဖျါလၢဂ့ၤ, ဒီးတၢ်အံးထွဲကွၢ်ထွဲပှၤ ပအိၣ်ဖဲအံၤန့ၣ် အိၣ်ဒီးတၢ်အံးထွဲကွၢ်ထွဲလီၤဆီလိာ်သးပှၤ, ဒီးယဆိကမိၣ်တၢ်ဝဲအံၤန့ၣ် လီၤကမၢကမၣ်ယၤဒိၣ်မး, ယမ့ၢ်အိၣ်ဘၣ်လၢကီၢ်ပယီၤဒ်တၢ်ကနၣ်ယၤဖးဒိၣ်, ဘၣ်ဆၣ်သနာ်က့ဒီး ပတဲသ့န့ၣ် အလီၢ်လီၢ်လီၢ်န့ၣ် ကစၢ်ယွၤဒုးအိၣ်မး, ဘၣ်ဆၣ်ဒီးလီၤဆီ လီၤဆီဖဲလဲၣ်တၢ်အံးထွဲကွၢ်ထွဲပဖိန့ၣ် ပမ့ၢ်အိၣ်လၢပထံကီၢ်န့ၣ် အိၣ်ဒၣ်ဝဲသ့ၣ်ဘၣ်ကွၢ်ထွဲပှၤ, ဘိလဲတအိၣ်ဘၣ်, ဘၣ်ဆၣ်သနာ်က့ဒီး အိၣ်ဒီးဘူးအိၣ်ဒီးလဲ လၢတၢ်မၤစၢၤ, တၢ်မၤစၢၤဆီၣ်ထွဲ ပဝဲစ့ၢ်ကီးပအိၣ်မုာ်အိၣ်ခုၣ်, အဃိဒီးန့ၣ် မ့ၢ်တၢ်သူၣ်ခုသးခုဒီးမ့ၢ်တၢ်ဆိၣ်ဂ့ၤလၢ ကစၢ်ယွၤမၤဘၣ်ပှၤ သ့ၣ်တဖၣ်န့ၣ်လီၤ. အဝဲန့ၣ် ပမ့ၢ်ကွၢ်ဖဲလံာ်ယိၤဟၣ် 15 အဆၢဖိ 11 ဒ်သိးယတၢ်သးခုကအိၣ်လၢသုပူၤလီၤ. ကစၢ်ယ့ၣ်ၡူးခရံာ် ဘၣ်အသး, တၢ်သးခုကအိၣ်လၢပပူၤယီၤန့ၣ် ဘၣ်အသး ပကမူ, ပကလဲၤက့ၤဖံးမၤ တၢ်ပှဲၤဒီးတၢ်သးခု လၢတၢ်မၤကစၢ်ယွၤ တၢ်မၤသကိးလၢကစၢ်ယွၤတၢ်ဖံးတၢ်မၤအပူၤလီၤ. အဃိဒီးတဟါအံၤ တၢ်ဂ့ၢ်န့ၣ်မ့ၢ်ဒၣ် မၤယွၤတၢ်သးခု, မၤယွၤတၢ်သးခုဘၣ်မနုၤအဃိလဲၣ်. မ့ၢ်ကစၢ်ယွၤအဘျုးအဖှိၣ်အဃိဒီး ပမၤသကိးဘၣ် ကစၢ်ယွၤတၢ်ဖံးတၢ်မၤ ယအဲၣ်ဒိးတဲ ပတၢ်ထုကဖၣ်ကရူၢ်ဖိအံၤလီၤ. ပတၢ်အိၣ်ဖှိၣ်ပှၤအိၣ်အါမးလီၤ. ဘၣ်ဆၣ်သနာ်က့န့ၣ် ဟဲတသ့ဘၣ်, ဘၣ်လဲၤတၢ်က့ၤတၢ်ဖံးတၢ်မၤတနီၤနီၤ, ပှၤဟဲဆှၢတအိၣ်ဘၣ်, ဒီးတၢ်ကီတၢ်ခဲန့ၣ်အိၣ်ခီပညီပတဲလဲၣ်, အိၣ်အမျိုးမျိုး ဘၣ်ဆၣ်သနာ်က့ဒီး ပဝဲဒၣ်လၢပချၢပဒါ ပကဲပကီ, ပမ့ၢ်တထူၣ်တဖျ့ဘၣ်ဆၣ်သနာ်က့ ပသးခုဒိၣ်မး, ပဟဲဘၣ်ဆူပတြၢၤ ဒီးဘူၣ်သကိးဘါသကိးအိၣ်ဒီးပခိၣ်ပနၢ်လၢရဲၣ်တၢ်ကျဲၤတၢ်, အဝဲန့ၣ်မ့ၢ်တၢ်သူၣ်ခုသးခုတမံၤ, ဒီးကဲထီၣ်စ့ၢ်ကီးတၢ်အိၣ်ဖှိၣ် အတၢ်ဂံၢ်တၢ်ဘါတၢ်သန့ၤဖိဒ်ပသရၣ်မုၣ် ဘါထုကဖၣ်လီၤ. ပကဲက့ၤတၢ်အိၣ်ဖှိၣ်ခၢၣ်စးတဖု special ဒီးပထံၣ်ဘၣ် လံာ်ဒုးပြၢဒုးဖိသ့ၣ်တဖၣ် အဝဲသ့ၣ်သးခုစံးဘျုးယွၤ လၢပဘါထုကဖၣ်သကိးတၢ်အဃိဒီး အိၣ်ဒီးတၢ်ဆိၣ်ဂ့ၤလၢကစၢ်ယွၤမၤဘၣ်အဝဲသ့ၣ်, အဝဲန့ၣ်မ့ၢ်တၢ်လၢအဟဲလၢကစၢ်ယွၤန့ၣ်လီၤ. မ့ၢ်ကစၢ်ယွၤအဘျုးအဖှိၣ်အဃိ, တၢ်လၢယအဲၣ်ဒိးတဲလီၤက့ၤ ယဂ့ၢ်ယကျိၤတကဲးန့ၣ် ဘၣ်သ့ၣ်သ့ၣ်ယတဲတဘျီဘျီယတသ့ၣ်ညါမး, ယတမံမီၢ် ဒီးယတဆိကမိၣ်လၢယကကဲထီၣ် ပှၤမၤသကိးတၢ်လၢတၢ်အိၣ်ဖှိၣ်ပူၤနီတဘျီ, ယပာ်ဒုးတကဲတၢ်အိၣ်ဖှိၣ်သရၣ်, ဘၣ်ဆၣ်ယပာ်ယသး ပကတဲလၢက့ၤ ယကအိၣ်မူဂ့ၤဂ့ၤ, ခီပညီ ယကမၤတၢ်ဖဲသ့ယမၤသ့လီၤ. ဘၣ်ဆၣ်လၢယကဟံးမူဒါလၢ မၤကစၢ်တၢ်ဖံးတၢ်မၤ ယတဆိကမိၣ်ဘၣ်. ဘၣ်ဆၣ်သနာ်က့ဒီး စးထီၣ်လၢ 1986 လါ November မ်ဖဲတၢ်လီၢ်ဖိလီၢ်ဖျဲးအိၣ်ဒီးန့ၣ် တၢ်အိၣ်ဖှိၣ်အခိၣ်နၢ်သ့ၣ်တဖၣ် တုၤပီၣ်တုၤပီဒီးဟဲအိၣ်သကိးယၤ, လဲၤဆူသရၣ်ဒိၣ်ခိၣ်နၢ်သ့ၣ်တဖၣ်အိၣ်ဒီး ကတိၤသကိးတၢ် လၢခံန့ၣ် ခီဖျိတၢ်လီၢ်ဖိလီၢ်ဖျဲး ရ့က့ၤဟံးမူဒါတစိၢ်တလီၢ်, မ့ၢ်တဲလၢအခုန့ၣ် တစိၢ်တလီၢ်ဒီးပကထံၣ်န့ၢ်သရၣ် ဒီးတဲကဒီးပပုၢ်ဖိလီၤ. ဟဲဆူဒိၣ်ခီၣ်သဲးကလီၤမုၢ်ပြံပြါ တၢ်အိၣ်ဖှိၣ်ဖိအိၣ်ဒၣ်တၢ်လီၤ. ပကမၤသကိးတၢ်ဒ်အံၤလီၤ. တဲဝဲဒၣ် ခီပညီန့ၣ် ပလဲၤသကိး ပမၤသကိး ပနၢ်ပၢၢ်လိာ်ပသး အါထီၣ်အါထီၣ်အါထီၣ်အဖီခိၣ်န့ၣ် ဖဲန့ၣ်ဘျီ ကဲထီၣ်ကွံာ်သရၣ်နီၢ်ကီၢ်ကီၢ်လီၤ. ကဲထီၣ်ကွံာ်ပှၤတၢ်အိၣ်ဖှိၣ်နီၢ်ကီၢ်ကီၢ် တုၤလၢဟဲလၢအမဲရကၤတစု 2008 ယဆိကမိၣ်က့ၤ တၢ်လၢကစၢ်ယွၤန့ၣ် တအဲၣ်ဒိးပအိၣ်ကလီဘၣ်. ပအိၣ်ဒီးပလုၢ်ပပှ့ၤလီၤ ဆိၣ်ဂ့ၤပှၤ, ပကဘၣ်သ့ၣ်ညါလီၤပသးတဂၤတဂၤ, အနီၢ်ကီၢ်န့ၣ် ယတၢ်ပာ်သးလၢအခီၣ်ထံးဒီး လၢအလီၢ်ခံန့ၣ် ခီပညီန့ၣ် ဟ့ၣ်ယၤတၢ်ဆိကမိၣ်ဖးဒိၣ်ဖးထီတခါ လၢယကသ့ၣ်ညါလီၤက့ၤယသး, ကစၢ်ယွၤဃုထၢပှၤ, တမ့ၢ်ဃုထၢလီၤပသးဘၣ်. ပမ့ၢ်ကွၢ်က့ၤဒ်ယအဲၣ်ဒိးတဲမုၢ်ကသရၣ် ကစၢ်ယွၤအဘျုးအဖှိၣ်အဃိန့ၣ် ပမၤဘၣ်ကစၢ်ယွၤတၢ်ဖံးတၢ်မၤလီၤ. မၤဘၣ်တုၤမုၢ်မဆါတနံၤ ဖဲအံၤန့ၣ် ယအဲၣ်ဒိးတဲလၢပတမ့ၢ်ပှၤသ့ပှၤဘၣ်ဘၣ်, ပတမ့ၢ်စ့ၢ်ကီး ပှၤဂ့ၤပှၤဝါ, ပလီၤတိာ်လၢတၢ်သကဲးပဝး ပလီၤတိာ်လၢတၢ်အါမံၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအဘျုးအဖှိၣ်န့ၣ် ကျၢၢ်ဘၢဝဲပတၢ်ဂံၢ်စၢ်ဘါစၢ်ခဲလၢာ်ခဲဆ့ အဲၣ်ဒိးဝဲဒၣ်လၢ ပကမ့ၢ်တၢ်တမံၤမံၤ, ခီပညီလၢတၢ်ဖံးသကိးမၤသကိးအသနၢၣ်တသနၢၣ် လၢပတၢ်အိၣ်ဖှိၣ်ပူၤဖဲပအိၣ်အလီၢ်, အဝဲန့ၣ် မ့ၢ်တၢ်တမံၤလၢဟ့ၣ်က့ၤယၤတၢ်ဆိကမိၣ်လီၤ. အဘျုးအဖှိၣ်သ့ၣ်တဖၣ်န့ၣ် တလီၤတူာ်လီၤကာ်ဘၣ်. အဃိဒီးဖဲလံာ်ယိၤဟၣ် 15 အဆၢဖိ 16 န့ၣ် သုဃုထၢလၢယၤတမ့ၢ်ဘၣ်, မ့ၢ်ယဃုထၢသု အဝဲန့ၣ် စံးဘျုးယွၤ, ကစၢ်ယွၤအဘျုးအဖှိၣ်အဃိဒီးန့ၣ် ဒုးမၤပှၤလၢတၢ်ဖံးတၢ်မၤဖးဒိၣ်, ဒ်ပတဲခဲအံၤခဲအံၤသိးလီၤ. တၢ်အိၣ်ဖှိၣ်ပူၤ ပကဲထီၣ်တၢ်အိၣ်ဖှိၣ် ပှၤမၤတၢ်ဖိတဖုတကြၢးလၢတၢ်ဆိၣ်ဂ့ၤအဂီၢ်, အဝဲန့ၣ်မ့ၢ်မူဒါဖးဒိၣ်, မ့ၢ်ကစၢ်ယွၤဟ့ၣ်တၢ်ပျဲတၢ်ခွဲးတၢ်ယာ်ဖးဒိၣ်, အဃိဒီးမၤသကိးအီၤလၢတၢ်သးခု, တၢ်သးခုပစံးတၢ်န့ၣ် ခီပညီန့ၣ် ကပာ်ဖှိၣ်က့ၤဒီးတၢ်ဂၢၢ်တၢ်ကျူ တၢ်တမုာ်တလၤဘၣ်ခဲလၢာ်ခဲဆ့, သးခုလၢယွၤတၢ်မၤပူၤန့ၣ်လီၤ. ခံမံၤတမံၤ ယွၤကဆိၣ်ဂ့ၤဒၣ်တၢ်လၢပမၤတၢ်ဖံးတၢ်မၤ, ပမၤသကိးတၢ်လၢအဂီၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤဒၣ်တၢ်ဖံးတၢ်မၤလၢပမၤလၢအဂီၢ်န့ၣ်လီၤ. ပမၤတၢ်ဒိၣ်ဒိၣ်မုၢ်မုၢ်တသ့ဘၣ်. ဖဲပသ့န့ၣ် ပမၤသကိးတၢ်န့ၣ် ယအဲၣ်ဒိးတဲန့ၣ်မ့ၢ်တၢ်ဆိၣ်ဂ့ၤ, ဖဲနသ့နမၤလၢတၢ်သူၣ်အိၣ်သးအိၣ်န့ၣ် အဝဲမ့ၢ်တၢ်ဆိၣ်ဂ့ၤလီၤ. မ့ၢ်ကွၢ်ဖဲလံာ်စီဆှံမးသဲ 14:12, ထံခုၣ်တလီခီအဘျုးတဟါမၢ်ဘၣ်. ဘၣ်သ့ၣ်သ့ၣ် ပှၤဟ့ၣ်အီနၤထံတခွးဒီးနတဆိကမိၣ်နီတမံၤဘၣ်. ပှၤပဟ့ၣ်လီၤပှၤဂၤန့ၣ်ဒီးထံတခွးဒီးဆိကမိၣ်, ဘၣ်ဆၣ်သနာ်က့ဒီး လံာ်စီဆှံတဲအဘျုးတဟါမၢ်, ပအဲၣ်ဒိးတဲဝဲအခီပညီန့ၣ် ကစၢ်ယွၤတသးပ့ၤနီၣ်, ခီပညီနသးအတၢ်မၤဂ့ၤ လၢနမၤတၢ်ကစၢ်တၢ်ဖံးတၢ်မၤထံကီၢ်ဖိအပူၤန့ၣ်ဘၣ်. မ်အဝဲန့ၣ်မ့ၢ်တၢ်တမံၤလၢ ပတဲလၢပတသ့တဘၣ်ဘၣ်ဆၣ်သနာ်က့ဒီး ပသ့ၣ်ညါလၢတၢ်ဆိၣ်ဂ့ၤအိၣ်လၢပလိၤလၢပမၤတၢ်အဂ့ၢ်သ့ၣ်တဖၣ် လၢကစၢ်မၤသကိးလၢကစၢ်ယွၤတၢ်ဖံးတၢ်မၤအပူၤန့ၣ်လီၤ. လံာ်ယိၤဟၣ် အဆၢဒိၣ် 4 အဆၢဖိ 36, ဒ်သိးပှၤလၢအဖှံသးမ့ၢ်ဂ့ၤ, ပှၤလၢအကိာ်တၢ်မ့ၢ်ဂ့ၤ ကသးခုဝဲခံဂၤလီၤ. ပမၤသကိးတၢ် နံၣ်ယံာ်လါအါ ဘၣ်သ့ၣ်သ့ၣ် ပတထံၣ်တၢ်လီၤဆီဘၣ်, ခီပညီတၢ်ဒိၣ်ထီၣ်ထီထီၣ်တၢ် မနုၤမနုၤန့ၣ် တၢ်လီၤဆီလီၤလးလၢပမဲာ်သးလၢပကထံၣ်န့ၣ် တအိၣ်ဘၣ်. ဘၣ်ဆၣ်သနာ်က့ဒီး ပသးဟးဂီၤလီၤဒိၣ်ဘၣ်မး, တမ့ၢ်တၢ်ကါဒိၣ်လၢကစၢ်ယွၤအမဲာ်ညါဘၣ်. မ့ၢ်အကါဒိၣ်န့ၣ် ပမၤတၢ်ဒ်လဲၣ်. ဒီးပမၤအီၤလၢတၢ်အဲၣ် တၢ်သူၣ်အိၣ်သးအိၣ်, ဒီးလၢတၢ်ဟ့ၣ်လီၤပသးအပူၤစ့ၢ်ကီး, အဝဲန့ၣ် မ့ၢ်တၢ်တမံၤလၢပမၤတၢ်ဒီး ခီပညီပမၤယဲပလုၢ်ပလၢ်အသိးတမ့ၢ်ဘၣ်, မၤလၢတၢ်အဲၣ်တၢ်သူၣ်အိၣ်သးအိၣ် တၢ်သူၣ်ခုသးခု, အဝဲန့ၣ် ကစၢ်ယွၤကဆိၣ်ဂ့ၤတၢ်လၢပမၤလၢအဂီၢ်ဒၣ်ဝဲ, လၢအကတီၢ်ဒၣ်ဝဲ ဒ်အတၢ်တိာ်ပာ်အိၣ်လၢပှၤတဂၤတဂၤအဖီခိၣ်အသိးန့ၣ်လီၤ. စံၣ်တဲၤတဲလီၤ 3 ဆၢဖိ 11 ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံလၤလၢအကတီၢ်ဒၣ်ဝဲလီၤ. န့ၣ်အဃိဒီး ယွၤကဆိၣ်ဂ့ၤတၢ်လၢပမၤတၢ်လၢတၢ်ဖံးတၢ်မၤပူၤန့ၣ်လီၤ. သၢမံၤတမံၤန့ၣ် တၢ်မၤဟးဂီၤကွံာ်ပှၤလၢယွၤအစုပူၤ တသ့ဘၣ်နီတမံၤဘၣ်. တၢ်မၤဟးဂီၤပှၤလၢယွၤအစုပူၤ တသ့ဘၣ်နီတမံၤဘၣ်. ဒ်ပမ့ၢ်ပှၤကညီ ပမ့ၢ်တၢ်ဖံးတၢ်ညၣ်, ပအိၣ်ဒီးတၢ်ပျံၤတၢ်ဖုး ပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ပအိၣ်ဒီးတၢ်သးဒ့ဒူၣ်ဒ့ဒီ သ့အါမံၤအါမျိုးလၢတၢ်အိၣ်မူပူၤ လီၤဆီဒၣ်လၢကစၢ်တၢ်ဖံးတၢ်မၤပူၤစ့ၢ်ကီးလီၤ. အဃိဒီး ပမ့ၢ်ကွၢ်က့ၤလံာ်စီဆှံအပူၤအတီၢ်န့ၣ် ကဲပဂံၢ်ပဘါလီၤ. ဖဲလံာ်ယိၤ 10 ဆၢဖိ 29, 29, ယသိတဖၣ်ဒိကနၣ်ယကလုၢ်, ဒီးယသ့ၣ်ညါအီၤ, ဒီးအဝဲသ့ၣ်ပိာ်ယခံလီၤ. ဒီးယဟ့ၣ်အီၤလၢတၢ်မူအထူအယိာ်, ဒီးတဟးဂူာ်ဟးဂီၤဘၣ်နီတဂၤဘၣ်. ဒီးတဟးဂူာ်ဟးဂီၤနီတဂၤဘၣ်. ပှၤတဂၢၢ်န့ၢ်ပျီန့ၢ်တၢ်လၢယစုပူၤနီတဂၤဘၣ်. တၢ်တဲဒိဖိတခါ လၢပျၢၤ, စီၤပၤ တၢ်လၢစီၤပၤလၢပထံလၢပျၢၤ ဘၣ်ဒုးလၢအနီၢ်စီၤပၤလီၤ. ဒီးအဒုၣ်ဒါသ့ၣ်တဖၣ်ဟဲကဝီၤဒီးဒုးအီၤ, စီၤပၤတဂၤန့ၣ်အမံၤလၢ Felix မး, အဒုၣ်ဒါသ့ၣ်တဖၣ်ကဝီၤဟဲချ့, ဒုးအဝဲသ့ၣ်တဖၣ်ပတဲလၢအဖုၣ်န့ၣ် ဃၣ်တၢ်ဒုး, ဃၣ်တၢ်ဒုးန့ၣ် ဘၣ်ဃ့ၢ်လဲၤလိာ်, ဃ့ၢ်, ဒီးစီၤပၤအံၤဃ့ၢ်လီၤမုၢ်ပြံပြါအနီၢ်ကစၢ်တဂၤ, လီၤဖးဒီးပှၤဒီး ဃ့ၢ်ဝဲဒၣ်လၢသူၣ်လၢသး, ဒီးလဲၤဃ့ၢ်တုၤလၢလ့ပူၤတပူၤ, ဒီးထံၣ်ဝဲဒၣ်လ့ပူၤတပူၤန့ၣ် ဖျါလၢဘံၣ်ဘၢဘၣ်အီၤဒီး ကအိၣ်ဖးယိာ်ညါ, ဒီးလဲၤနုာ်လၢတၢ်ပူၤန့ၣ်ဖဲ အိၣ်ဝဲဒၣ်, ဒီးဒုၣ်ဒါသ့ၣ်တဖၣ် သံတမီၢ်ဘၣ်ဒုၣ်ဒါန့ၣ် ဟဲဃဲတုၤလီၤ. ဘၣ်ဆၣ်သနာ်က့န့ၣ် တၢ်လီၤလးမၤအသးတခါန့ၣ် လီၤလးဖးဒိၣ်, မ်ကပီၤတဘ့ၣ်ဆါပသ့အလုၢ်, ဆါအလုၢ်န့ၣ် တဖျါယိယိဖိဒ်သိးပထံၣ်ဘၣ်, ဆါဝဲဒၣ်ခးတီတီဖိ, ဖျါအါအါဂီၢ်ဂီၢ်ဖဲန့ၣ်, အဒုၣ်ဒါသ့ၣ်တဖၣ်ဟဲတုၤဖဲတၢ်ပူၤကိၣ်သိးဒီးကွၢ်ဝဲဒၣ် ကပီၤလုၢ်မ့ၢ်အိၣ်ဒ်ဒု ပှၤကညီနုာ်လီၤဟးဒီး တအိၣ်ဘၣ်, ဆိကမိၣ်ဒီးပှဲၤန့ၣ်လီၤ. ဘၣ်မနုၤလဲၣ် အသးန့ၣ်ကရီဒၣ်လၢကလူၤတၢ်တၢ်ချၢန့ၣ် လူၤဝဲဆူမဲာ်ညါလီၤ. ဒီးဖဲန့ၣ် ပတဲလၢအဖုၣ်ဒီး စီၤပၤတဂၤန့ၣ်ထူၣ်ဖျဲးလီၤ. ဒီးဖဲန့ၣ်အဝဲဒၣ်တဲဝဲဒၣ် ဖဲကစၢ်ယွၤအိၣ်ဝဲအလီၢ်န့ၣ် ကပီၤလုၢ်ကဲထီၣ် သိအဂၢၢ်ကျၢၤလၢယဂီၢ်လီၤ. ဖဲကပီၤလုၢ်အိၣ်ဝဲဒၣ် ယွၤကစၢ်ယွၤအိၣ်ဝဲအလီၢ်န့ၣ် ကပီၤလုၢ်ကဲထီၣ်သိအဂၢၢ်ကျၢၤလၢယဂီၢ်လီၤ. တၢ်ဒိတဲာ်ဖိအံၤ ကဲထီၣ်တၢ်မၤလိလၢပဂီၢ်ဖးဒိၣ်, ဘၣ်ဃးလၢတၢ်စူၢ်တၢ်နာ်, ဒီး ပဝဲဒၣ်တဂၤဂၤ ထီထီၣ်တဂၤလီၤ. လၢကစၢ်ယွၤတၢ်ဖံးတၢ်မၤပူၤန့ၣ် တၢ်ဖံးတၢ်မၤလၢပစုပူၤတဝံၤဘၣ်ဆူညါန့ၣ် ပသ့ၣ်ညါလၢတၢ်မၤဟးဂီၤပှၤတသ့ဘၣ်, တန့ၢ်ဘၣ်, တၢ်မၤဂၢၢ်ဆူၣ်န့ၢ်ပှၤလၢကစၢ်ယွၤစုပူၤတသ့ဘၣ်. ဖဲလံာ်မးသဲ 10:29 န့ၣ် ပှၤဆါထိၣ်ခွံၣ်ခံဘ့ၣ်လၢသိတဘ့ၣ် တမ့ၢ်ဘၣ်, ဒီးသုပာ်တအိၣ်ဘၣ်ဒီး တလီၤတဲာ်ဘၣ်လၢဟီၣ်ခိၣ်အဖီခိၣ်နီတဘ့ၣ်ဘၣ်. ဒီးသုခိၣ်သုတဘိဒၣ်လဲာ်န့ၣ် ဘၣ်တၢ်ဂ့ၢ်အီၤခဲလၢာ်လီၤ. မၤသးဒ်န့ၣ်ဒီးပျံၤတၢ်တဂ့ၤ, သုဂ့ၤန့ၢ်ထိၣ်ခွံၣ်အါဘ့ၣ်တက့ၢ်လီၤ. စံးဘျုးယွၤ, ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ ဒ်ပတၢ်ဂ့ၢ်တမံၤအမၤယွၤတၢ်လၢတၢ်သးခုတက့ၢ်. အဂ့ၢ်ဒ်အံၤန့ၣ် အဂ့ၢ်ဒ်အံၤန့ၣ်, မ့ၢ်ယွၤအဘျုးအဖှိၣ်အဃိ ပမၤဘၣ်ကစၢ်ယွၤအတၢ်မၤ, ဒီးခံမံၤတမံၤန့ၣ် ကစၢ်ယွၤကဆိၣ်ဂ့ၤဒၣ်တၢ်လၢပမၤလၢအဂီၢ်န့ၣ်လီၤ. သၢမံၤတမံၤန့ၣ် တၢ်မၤဟးဂီၤပှၤလၢယွၤစုပူၤ တသ့ဘၣ်နီတမံၤဘၣ်. မ်ယွၤဆိၣ်ဂ့ၤက့ၤပျံၤထါ ဆိၣ်ဂ့ၤက့ၤဝဲဒၣ်ကိးဒ်နီၢ်က့ၤတက့ၢ်.